နံၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AAC Asia News အတၢ်ကစီၣ်တခါ အကွဲးလီၤဝဲဒၣ်လၢပဂီၤလံ, ဒီးယထံၣ်စ့ၢ်ကီးလၢမုၢ်ဂီၤလံက့ၤ ဘၣ်ဆၣ်သနာ်က့ဒီးန့ၣ်ဒီး ဖဲပဂီၤန့ၣ်ဒီး ယရၤလီၤဆိတၢ်ကစီၣ်လၢအဂုၤအဂၤသ့ၣ်တဖၣ်, အဃိန့ၣ် တၢ်ကစီၣ်တခါအံၤန့ၣ်ဒီး ယကတဲဂုာ်တမူတကိးသ့ၣ်တဖၣ်ခါခါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် ကဲဝဲဒၣ်ပှၤဟုၣ်မီၣ်တကါ ပှၤကလဲၤဆှၢကဒါက့ၤဝဲလၢ ကညီကီၢ်တကပၤန့ၣ်ဒီး ဘၣ်ဆၣ်သနာ်က့ဒီး ယိၤသုးသ့ၣ်တဖၣ်လဲၤချုးန့ၢ်ဆိဝဲဒၣ် တၢ်ကဲထီၣ်ဝဲဒၣ်သးလၢမဲၢ်တဝီန့ၣ်လီၤ. တၢ်ကစီၣ်တခါအံၤန့ၣ် AAC Asia News ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ทหารพราน 35 สกัดรถกระบะชายแดนริมแม่น้ำเมย ก่อนถูกส่งข้ามไปยังฝั่งเมียนมา ผู้ต้องสงสัยเผ่นหนีไปรอด ไปได้รอดหวุดหวิด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢယိၤသုးဖါသူနီၣ်ဂံၢ် 35 တြီဃာ်ဝဲဒၣ်ကါ pickup တဘ့ၣ် လၢကဘၣ်တၢ်စိာ်ခီဝဲဒၣ်လၢကညီကီၢ်တကပၤ ဒီးပှၤလၢအဟဲနီၣ်ကါန့ၣ်ဒီး စံၣ်ဖျိးဝဲဒၣ်ချုးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 9 2025 လၢအပူၤကွံာ် 7 နၣ်ရံၣ် လၢမုၢ်ဂီၤလံန့ၣ်လီၤ. တၢ်ကစီၣ်တခါန့ၣ်ဒီး ကွဲးဝဲဒၣ်တထီလၢခဲဆီဘၣ် တဲဝဲဒၣ် တၢ်လီၢ်တၢ်ကျဲလၢတၢ်ကဲထီၣ်အသးန့ၣ်ဒီး လၢအဝဲမဲၢ်တဝီ ချံသန့ တဲဝဲဒၣ် တဘူးတယံၤလိာ်သးလၢချံသန့ဘၣ်, တၢ်လီၢ်တၢ်ကျဲဖဲန့ၣ် ဖဲထံဆၢကီၢ်ဆၢန့ၣ်, ဖဲန့ၣ်န့ၣ်ဒီး တဲဝဲဒၣ်ယိၤသုးဖါသူ နီၣ်ဂံၢ် 35 ဝးခံ လၢအဝဲဒၣ် ဟံးမူဒါဝဲဒၣ်လၢလီၢ်ကဝီၤဖဲန့ၣ် လၢအအိၣ်ဝဲဒၣ်လၢ သုးဖါသူနီၣ်ဂံၢ် 35 အတၢ်အံးထွဲကွၢ်ထွဲဖီလာ် အသုဝဲသ့ၣ်တဖၣ်န့ၣ်ဒီး တဲဝဲဒၣ်လၢဒိးန့ၢ်ဘၣ်ဝဲဒၣ်တၢ်ကစီၣ် လၢပှၤကဟဲကၠီၤဟုၣ်ဝဲဒၣ်ကါ ဒီးကခီဃီၤဝဲဒၣ်လၢကညီကီၢ်တကပၤန့ၣ်လီၤ. တုၤမ့ၢ်လၢအသုဝဲသ့ၣ်တဖၣ်ဒိးန့ၢ်ဘၣ်တၢ်ကစီၣ်ကကန့ၣ်ဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ကကအံၤ ทหาร หน่วยทหารพรานจึงจัดกำลังพลลาดตระเวนในพื้นที่ล่อแหลมตลอดริมแม่น้ำเมย တုၤမ့ၢ်လၢအသုဝဲနၢ်ဟူဘၣ်ဝဲဒၣ်တၢ်ကစီၣ်ကကန့ၣ်ဘျီန့ၣ်ဒီး ယိၤသုးဖါသူသ့ၣ်တဖၣ်န့ၣ် ပျၢ်လီၤဝဲဒၣ်အပှၤ ဟးဆှၣ်ဝဲဒၣ်တၢ်တယာ်ဝဲဒၣ်တၢ်လီၢ်လၢပှၤ ခီထီၣ်ခီလီၤဝဲဒၣ်အလီၢ်သ့ၣ်တဖၣ်လၢထံကျိနံၤန့ၣ် တဲဝဲဒၣ်, ဒီးဖဲန့ၣ်အဆၢကတီၢ်ခါန့ၣ်ဒီး အသုဝဲသ့ၣ်တဖၣ်ထံၣ်ဘၣ်ဝဲဒၣ်လၢကါ pickup Isuzu တဘ့ၣ် အလွဲၢ်န့ၣ်ကိးဝဲဒၣ်လၢ สีเทา အလွဲၢ်န့ၣ် สีเทา ခီပညီ silver အလွဲၢ် ပတုာ်ဝဲဒၣ်ဖဲသူမှဲကျိနံၤ ဖဲမဲၢ်တဝီတၢ်လီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢထံၣ်ဘၣ်ဝဲဒၣ် ပှၤနီၣ်ကါတဂၤအံၤန့ၣ် ဟဲနီၣ်ဝဲဒၣ်ကါ ဒီးပတုာ်ဝဲဒၣ်ကါဖဲန့ၣ် ဒီးကါန့ၣ်ဒီး အနီၣ်ဂံၢ်န့ၣ် အဟဲဝဲဒၣ်လၢလၢဖူနီၤ ပှၤ sensor ဃာ်ဝဲဒၣ် ကါနီၣ်ဂံၢ် အဃိသတးဒီးန့ၣ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီးကါန့ၣ် အဟဲဝဲဒၣ်လၢလၢဖူ မ့မ့ၢ်မီၣ်တကါဟုၣ်န့ၣ်ဒုးခီပညီ ပှၤလဲၤဟုၣ်ဝဲဒၣ်လၢကၠၣ်ဝးလၢဖူလၢန့ၣ်တကပၤန့ၣ် ဟဲက့ၤဒီး ကကၠီၤခီဝဲဒၣ်လၢကညီကီၢ်တကပၤန့ၣ်လီၤ. တုၤမ့ၢ်လၢထံၣ်ဘၣ်ဝဲဒၣ်ကါဒီးပှၤနီၣ်ကါသ့ၣ်တဖၣ်ဟဲပတုာ်ဝဲဒၣ်ဖဲန့ၣ်ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢယိၤသုးသ့ၣ်တဖၣ် ပာ်ဖျါထီၣ်ဝဲဒၣ်အသး လၢကလဲၤဃ့ဃိကွၢ်ဝဲဒၣ်ကါတဘ့ၣ်န့ၣ်အပူၤ ဘၣ်ဆၣ်သနာ်က့ ဖဲဆၢကတီၢ်ဖဲန့ၣ်အခါန့ၣ်ဒီး တဲဝဲဒၣ်ပှၤနီၣ်ကါန့ၣ် ထံၣ်ဝဲဒၣ်အတၢ်မိၣ်အတလိၤဘၣ်. အဃိန့ၣ်ဒီး အဝဲပဃးဝဲဒၣ်ထံၣ်န့ၣ် ကၠံဝဲဒၣ် ကၠံလီၤဝဲဒၣ်လၢသူမှဲကျိပူၤတကပၤဒီး ဘၣ်ဒီးတီၤတဲဝဲဒၣ်ချံအအိၣ်ခိးဖဲန့ၣ်က့ၤ အဝဲညိထီၣ်ဝဲဒၣ်လၢချံပူၤဒီး ပှၤတီထီၣ်ဒီးက့ၤဝဲဒၣ်လၢန့ၣ်တကပၤ လီၤမၢ်ကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ဖီၣ်တချုးဘၣ်, မ့မ့ၢ်ကါန့ၣ်ဒီး အဝဲပာ်တ့ၢ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်တဲဝဲတုၤမ့ၢ်လၢကါတဘ့ၣ်န့ၣ်အိၣ်တ့ၢ်ဘျီန့ၣ်ဒီး ယိၤသုးဖါသူ ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နုာ်လီၤဃိဝဲဒၣ်ကါတဘ့ၣ်န့ၣ်အပူၤ, မ့မ့ၢ်လၢကါတဘ့ၣ်ပူၤန့ၣ် ဒုးတထံၣ်တၢ်လၢအကမၣ်တၢ်သိၣ်တၢ်သီနီတမံၤဘၣ်. အခီပညီကျိအကသံၣ်ကသီအသ့ၣ်တဖၣ်ဒုးတအိၣ်နီတမံၤဘၣ်. และไม่พบตัวผู้กระทำความผิดกฎหมาย ပှၤလၢအနီၣ်ကါသနာ်က့န့ၣ်ဒီး တၢ်ဖီၣ်တချုးလၢၤစ့ၢ်ကီးဘၣ်. အဃိန့ၣ် တဲဝဲဒၣ်ယိၤသုးသ့ၣ်တဖၣ်န့ၣ်ဒီး ဟံးဃာ်ဝဲဒၣ်ကါတဘ့ၣ်န့ၣ် ဝံၤဘျီန့ၣ်ဒီး ဟ့ၣ်လီၤက့ၤဝဲဒၣ်လၢမဲၢ်တဝီ ပၢၤကီၢ်သ့ၣ်တဖၣ်န့ၣ် အစုပူၤ, ဒ်သိးဒီးကဟးဃုက့ၤဝဲဒၣ် ပှၤကါကစၢ် မ့မ့ၢ်လၢပှၤလၢအဟဲနီၣ်ဟုၣ်ကါန့ၣ်ဒီး ကဘၣ်တၢ်လူၤဃုသ့ၣ်ညါကဒါက့ၤအီၤလၢခံ ဝံၤဘျီန့ၣ်ဒီး ကဘၣ်တၢ်လိာ်ဘၢလိာ်ကွီၢ်က့ၤအီၤဆူမဲာ်ညါတပတီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အိၣ်ဝဲဒၣ်ပှဲၤန့ၣ်လီၤ. အဃိန့ၣ်ဒီး မၤတဘၣ်ဘၣ်တၢ်လၢထံဆၢကီၢ်ဆၢ တၢ်ခီထီၣ်ခီလီၤ ထံကျိနံၤန့ၣ်ဒီး ပထံၣ်ဘၣ်မ့ၢ်လီၤ. လၢအပူၤကွံာ်ဒီးကီၢ်သူလ့ၤ ဒီးအဝဲဒၣ် DKBA သ့ၣ်တဖၣ် သုးဖီၣ်လိာ်သးစု လူၤဖီၣ်ဝဲဒၣ်ကါဆှၢန့ၢ်ကဒါက့ၤလၢယိၤန့ၣ်ဒီး ပထံၣ်ဘၣ်တဘျုးဘ့ၣ်ညါက့ၤလၢအပူၤကွံာ်မး. အဃိသတးဒီးန့ၣ်ဒီး အဝဲန့ၣ်ကဲထီၣ်သးတလီၢ်လီၢ်လီၤ. လၢတၢ်တဝီညါဒီး လၢမဲာ်သဝီတကပၤ အဃိန့ၣ်ဒီး ယဆိကမိၣ်သးပှၤကါကစၢ်ဒီး ကသးခုဖးဒိၣ်နးဃီ လၢကန့ၢ်ဘၣ်က့ၤအကါ တမံၤဂ့ၤတလါဂ့ၤခီန့ၣ်ဒီး အဝဲကဘၣ်ဟံးန့ၢ်ဝဲဒၣ်အကါတၢ်အုၣ်သးသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢ လိၣ်လီၤအသးဒီးကါ အတၢ်မၤနီၣ်မၤဃါမး အန့ၣ်ဘၣ်န့ၣ်ဒီး ယဆိကမိၣ်သးပှၤကဟ့ၣ်က့ၤကါလၢအဝဲဒၣ်အစုပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟုၣ်ကါ ကဲထီၣ်ဝဲဒၣ်အသးလၢမဲာ်သဝီ ဘၣ်ဆၣ်နာ်က့ဒီး ဟုၣ်ဝဲဒၣ်တကဲထီၣ်ပာ်ထီၣ်ဘၣ် ယိၤသုးတြီဃာ်ဝဲဒၣ်ချုးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.